မ့ၢ်နီၤ တနံၤညါအံၤန့ၣ် တဟါညါအံၤန့ၣ်န့ၣ်နီၤ ပဟဲထံၣ်လိာ်သးဒီး ပသရၣ်ဘိဟါနီၤ နီၢ်ကစၢ်ဒၣ်ဝဲ လၢ ဟါတၢ်ဆၢကတီၢ်နၣ်ရံၣ် ပအဲၣ်ဒိးသံကွၢ်ဘၣ်ဃးဒီးတၢ်အိၣ်သးလၢ မုၢ်မဆါတနံၤညါလၢထံလီၢ်ကီၢ်ပူၤနီၤ ဒီးအလီၢ်အိၣ်လၢ နတဲပၠးပှၤမ့ၢ်သ့ဆါဒီးနတဲပၠးပှၤ, ဒီး နတဲပၠးပှၤမ့ၢ်တသ့ဆါဘၣ်ဒီး တလိၣ်စ့ၢ်ကီးဘၣ်နီၤ. အဃိန့ၣ်ဒီး ခဲအံၤပဟ့ၣ်လီၤက့ၤနၤတၢ်ဆၢကတီၢ်တစဲးဖိလၢနကတဲပၠးပှၤ ဘၣ်ဃးဒီးကရံၣ်နံၣ်တၢ်အိၣ်သးမ့ၢ်ဂ့ၤ, ဒီးလၢ ထံလီၢ်ကီၢ်ပူၤလၢပကညီကီၢ်စဲၣ်လၢကီၢ်သူလ့ၤအပူၤမ့ၢ်ဂ့ၤနီၤ. ခဲအံၤပဟ့ၣ်လီၤက့ၤနၤတၢ်ဆၢကတီၢ်မး. မ့ၢ်မ့ၢ်မ့ၢ် တၢ်ဘျုးလီၤ. အဝဲမနုၤဘၣ်ကဒီးတၢ်ခွဲးတၢ်ယာ်အသီတဘျီလံမ့ၢ်နီၤ. ဒီးပသးခုဒိၣ်မးလၢပထံၣ်လိာ်သးဒီး ပမိၢ်ပပၢ်ပပုၢ်ပဝဲၢ် ဒီးပှၤကညီလၢအဲၣ်ပှၤကလုာ်သ့ၣ်တဖၣ်ဒီးပထံၣ်လိာ်ပသးဒီးပသးခုဒိၣ်မးလီၤ. ဘၣ်ဆၣ်ဒီး တၢ်လၢအဝဲသံကွၢ်ပှၤန့ၣ် ခီပညီန့ၣ် ပတဲလၢအသကိးဖးလဲၢ်မ့ၢ်နီၤ. အသကိးဖးလဲၢ်အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲဟီဒီး ဒ်သိးလၢကရံၣ်နံၣ်မ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ဒ်သိးပတဲလၢ သုးက့ 4 အီၤ သုးက့ 6 အီၤ သုးက့ 7 ပာ်ဟီဒီး ပတသ့ၣ်ညါတအိၣ်သးခဲလၢာ်မ့ၢ်နီၤ. ပလဲၤတတုၤအါအါဘၣ်. နာ်က့န့ၣ် တၢ်လၢယအဲၣ်ဒိးတဲဟီဒီးအဝဲ ပအဲၣ်ဒိးဒုးသ့ၣ်ညါက့ၤပပှၤကလုာ်မ့ၢ်နီၤ. တၢ်လၢအဆၢကတီၢ်ခဲအံၤန့ၣ် လီၤဆီဒၣ်တၢ်လၢဒ်သိးလၢပတဲသုးက့လၢအိၣ်လၢနံၣ်ပၤလွံၢ်ဘ့ၣ်မ့ၢ်နီၤ. သုးက့လၢအိၣ်လၢနံၣ်ပၤလွံၢ်ဘ့ၣ်တအိၣ်သးန့ၣ် ပမ့ၢ်ကွၢ်က့ၤ ထံဖိကီၢ်ဖိ ဒီးခီပညီပှၤကလုာ်မ့ၢ်နီၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုးမ့ၢ်ဒၣ်တၢ်လီၢ်လံၤလီၤ. တမ့ၢ်တၢ်သီလၢပဝဲကညီဖိလၢပအိၣ်လၢကီၢ်သူလ့ၤသ့ၣ်တဖၣ်အဂီၢ်ဘၣ်မ့ၢ်နီၤ. မ့ၢ်ပဘၣ်စံးပယီၤမ့ၢ်ဂ့ၤ, ပဘၣ်လဲၤထီၣ်က့ၤလီၤမ့ၢ်ဂ့ၤ, ပကွၢ်ဆၢၣ်မဲာ်ဒီးတၢ်ဃံတၢ်စ့ဒိၣ်န့ၣ် တမ့ၢ်တၢ်အသီလၢပဂီၢ်မ့ၢ်နီၤ. မ့ၢ်ဒၣ်တၢ်လီၢ်လံၤ ဒီး လၢဒ်ပခိၣ်ပနၢ်ပမိၢ်ပၢ်လဲၤခီဖျိတ့ၢ်သ့အသိး, ပပှၤကလုာ်လၢမိၢ်ပၢ်ဖံဖုသ့ၣ်တဖၣ်လဲၤခီဖျိတ့ၢ်သ့အသိးဒီး ပနာ်သပှၢ်တၢၢ်လၢပလဲၤခီဖျိကန့ၢ်လီၤ. အဝဲန့ၣ်ကျဲတၢတဘိလၢပဘၣ်ပာ်ဆိပသးမ့ၢ်နီၤ. ဒီးခဲလီၤလီၤဆဲးတၢ်အိၣ်သးအီၤန့ၣ် ပမ့ၢ်ကွၢ်က့ၤလၢလီၤလီၤဆဲးဒ်သိးအဝဲန့ၣ်န့ၣ် ကရံၣ်နံၣ်မ့ၢ်နီၤ. ကရံၣ်နံၣ်ဟီန့ၣ် လီၤဆီဒၣ်တၢ်ဒ်သိးလၢခုပဝ့ၢ်ပူၤ ဒ်သိးလၢလွဲၢ်ကီၢ်မ့ၢ်ဂ့ၤ လၢအဝဲန့ၣ် ဖရူၤစိၤ ဒံၣ်မီစိၤ သ့ၣ်တဖၣ်တၢ်လီၢ်သ့ၣ်တဖၣ် မိၢ်မၠဲ သ့ၣ်တဖၣ်န့ၣ် လၢညါအပူၤကွံာ်ပတဲနံၣ် တဘျုးနံၣ်လံမ့ၢ်နီၤ, တၢ်လီၢ်ဖဲန့ၣ်ဒိၣ်န့ၢ်တၢ်ဒုးတၢ်ယၤတကဲထီၣ်ဘၣ်. ဒီးလၢထံဖိကီၢ်ဖိအဂီၢ်ဒီးကမ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တခါလၢတၢ်ကွၢ်ဆၢၣ်မဲာ်လၢ တကွၢ်ဆၢၣ်မဲာ်နီတဘျီဘၣ်ဒီးကမ့ၢ်တၢ်သီလၢအဂီၢ် အဝဲန့ၣ်န့ၣ်မ့ၢ်စ့ၢ်ကီး ပထံဖိကီၢ်ဖိတၢ်အိၣ်သးလၢပကဘၣ်ပာ်ဖျါထီၣ်လီၤ. ဆၢကတီၢ်ခဲအံၤဒီး ဆူညါထံၣ်န့ၣ် တၢ်သီလၢပဂီၢ်အိၣ်ဒီးတခါန့ၣ်န့ၣ် စးထီၣ်ဖဲမဟါကတနံၤမ့ၢ်နီၤ, 2021 မ့ၢ်နီၤ, စးထီၣ်ဖဲ 2021 န့ၣ် တၢ်ကွၢ်ဆၢၣ်မဲာ်လၢပဝဲလၢ ကီၢ်သူလ့ၤဖိလၢနံၣ်တပၤအဂီၢ်မ့ၢ်ဂ့ၤ, လၢကရံၣ်နံၣ်ဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ပတၢ်တူၢ်ဘၣ်န့ၣ်မ့ၢ်ဒၣ်တၢ်တမံၤဃီလီၤ. ပဘၣ်ဃ့ၢ်တလၢပယီၤလၢတၢ်မၤအၢမၤနးအဃိသတးန့ၣ် မ့ၢ်ဒၣ်တၢ်တမံၤဃီလီၤ. ဘၣ်ဆၣ်ဒီးတၢ်လၢအလီၤဆီကတၢၢ်တခါန့ၣ်မ့ၢ်ဒၣ်ဝဲ ဒုၣ်ဒါန့ၣ်ခဲအံၤန့ၣ် သူဝဲဒၣ်တၢ်စုကဝဲၤဒိၣ်ဒီးအါထီၣ် ဒီးဆူမဲာ်ညါထံၣ်န့ၣ် သူဝဲလၢာ်လီၤမ့ၢ်နီၤ, သူဝဲဒၣ်ဒ်သိးကဘီယူၤသ့ၣ်တဖၣ်န့ၣ် အါထီၣ်ဂီၢ်ထီၣ်အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ တၢ်သီလၢပဂီၢ်လၢပဘၣ်ကွၢ်ဆၢၣ်မဲာ်ဒီး ပဘၣ်ဆိကမိၣ်အီၤတခါန့ၣ်လီၤ. ဆူမဲာ်ညါတထံၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ဒုၣ်ဒါတၢ်အိၣ်သးမ့ၢ်နီၤ. ဒုၣ်ဒါတၢ်အိၣ်သးန့ၣ် ပမ့ၢ်ကွၢ်က့ၤလၢဒ်သိးပကတဲလၢသုးက့တဘ့ၣ်တဘ့ၣ်ဘၣ်တဘ့ၣ်န့ၣ် ပကတဲလၢကဟဲထီၣ်အဂီၢ်န့ၣ် အဂံၢ်ဘါတအိၣ်ဘၣ်. ပတဲလိၤလိၤလီၤ, တမ့ၢ်လၢပတဲဒိၣ်တဲပှၢ်လီၤပသး, တမ့ၢ်လၢပတဲဒိၣ်တဲထီလီၤပသး, ဒီးတမ့ၢ်လၢပတဲဒိၣ်တဲထီလီၤ ပခိၣ်ပနၢ်လၢဒီသဒၢပှၤန့ၣ်ဒီးပတတဲဘၣ်. ဘၣ်ဆၣ်တၢ်အိၣ်သးတခါလၢအဝဲန့ၣ်န့ၣ် ပမ့ၢ်ကွၢ်က့ၤလၢ ဒုၣ်ဒါတၢ်အိၣ်သးခဲန့ၣ် ဒုၣ်ဒါလၢဟဲလီၤလၢကရံၣ်နံၣ်တပၤန့ၣ် ကဲအီၤတၢ်ကီတၢ်ခဲလၢအဂီၢ်, ကဲအီၤတၢ်ကီတၢ်ခဲလၢအဂီၢ် ဟဲဒၣ်တုၤဖဲလွဲၢ်ကီၢ်ဒီး ကဘၣ်ထူလီၤဆူ တၢ်မဲာ်ညါလၢကဘၣ်ဟဲလီၤဆူကီၢ်သူလ့ၤမ့ၢ်ဂ့ၤ, ကဘၣ်ဟဲဟူးဂဲၤဒ်သိးလၢ အဝဲန့ၣ် ပဒီပုၢ်ဝဲၢ်လၢကရံၣ်နံၣ်ကီၢ်ဒ်သိးလၢလဲၤထီၣ်ဆူချံလွံၢ်မ့ၢ်ဂ့ၤ သ့ၣ်တဖၣ်န့ၣ် ကဲအီၤတၢ်ကီတၢ်ခဲ ဟဲခီဖျိဝဲဒၣ် ဖဲလွဲၢ်ကီၢ်ဒီးကနုာ်လီၤဆူဖၣ်စီန့ၣ် ကါတချ့အိၣ်တဘိလီၤမ့ၢ်နီၤ, နုာ်လီၤဝဲတနံၤဘၣ် ဒီးကဲအီၤတၢ်ဘၣ်ယိၣ် တၢ်ကီတၢ်ခဲလၢအဂီၢ် ဟဲဒီးပှၤမၤအီၤ ဟဲဒီးပှၤမၤအီၤခဲန့ၣ် တနံၤညါပှၤဆဲးကျၢယၤဒ် အဝဲန့ၣ်လၢနဘၣ်န့ၣ် တၢ်ဒုးကဲထီၣ်ဒီးဆီလီၤ. အဃိသတးန့ၣ် ဒ်သိးမိၢ်ခံအီၣ်ကဝီၤဖၣ်စီသ့ၣ်တဖၣ်န့ၣ် ခီပညီန့ၣ် ပကတဲလၢကလူၤဃီၤလိာ်အသးန့ၣ် တအိၣ်ဘၣ်မး အိၣ်ဒၣ်သုးလီၢ်လံၤလၢအအိၣ်ပာ်လၢညါသ့ၣ်တဖၣ်လီၤတခါ, ဒီးတၢ်အီၣ်တၢ်အီ အတၢ်ကီတၢ်ခဲဒုးအိၣ်ဒီဒိၣ်လီၤမး တုၤလၢပတဲနုၤတယၢၢ်ဘၣ်လီၤ. ဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲလၢ ပသုးက့ဒ်သိးလီၤဆီဒၣ်တၢ်သုးက့ 5 သုးက့ 1 အဝဲန့ၣ် ခံဘ့ၣ်န့ၣ် ပကွၢ်လၢဒုၣ်ဒါကဟူးဂဲၤဟီန့ၣ် အဂံၢ်ဘါတအိၣ်ဘၣ်, ဂံၢ်ဘါတအိၣ်ဘၣ်. ဒီးပှၤလၢဟူးဂဲၤယီၤဟီန့ၣ် အါကတၢၢ်ဒၣ် BGF လီၤမး. ပှၤဟူးဂဲၤယီၤန့ၣ်မ့ၢ်ဒၣ် BGF လီၤ. ဟ့ၣ်အဒိဒ်သိးအဝဲဖးပူၤဒီးတုၤလီၤလၢ တၢ်ဖီလာ်သ့ၣ်တဖၣ်မးနီၤ, တုၤလီၤလၢကမၣ်မီၢ်ကတၢၢ် တၢ်ဒိးန့ၣ် BGF မ့ၢ်တလဲၤန့ၣ် ဘဲဒီးမးန့ၣ် အဝဲလဲၤဝဲဒၣ်တန့ၢ်ဘၣ်မးနီၤ, လဲၤဝဲဒၣ်တန့ၢ်ဘၣ်. အဃိသတးန့ၣ် ဘၣ်ဆၣ်ဒီး အဝဲခီဖျိလၢ BGF ဟူးဂဲၤယီၤအဃိသတးန့ၣ် လဲၤဝဲန့ၢ်မးနီၤ. အဝဲတခါ မ့မ့ၢ်လၢဟဲထီၣ်ဒ်သိးလၢအဝဲသုးက့ 2 သုးက့ 3 မးနီၤ, ဟဲထီၣ်န့ၣ်ခါဒ်မ့ၢ် BGF ပာ်တပာ်ဒီးပတသ့ၣ်ညါဘၣ်. နာ်က့န့ၣ်ဝဲပယီၤဟဲဒၣ်ထဲပယီၤလီၤ. ဒီးခဲအံၤန့ၣ်တၢ်ကီတၢ်ခဲအိၣ်ဒီဒိၣ်မး သုးလၢတၢ်မဲာ်ညါန့ၣ် လ့တက့ၢ်ဆှၢန့ၢ်ဝဲတၢ်အီၣ်တန့ၢ်ဘၣ်မးနီၤ. ဒ်သိးလၢဟဲထီၣ်လၢသုးက့ 3 ဘၣ်န့ၣ် ပှၤမၤက့ၤအကါန့ၣ် ပကူၣ်ကါမၤကျဲန့ၣ် ကူၣ်တခိၣ်ဟးဂီၤတခိၣ်ခံခိၣ်လံ, ဒီးကါဖိဒီးပတသ့ၣ်ညါလီၤတံၢ်မး, စးထီၣ်လၢ December တတုၤလၢခဲန့ၣ် ခီပညီကကူၣ်လၢခိၣ်လၢဆံလံမးနီၤ, ဒီးလၢသုးက့ခံစ့ၢ်ကီးန့ၣ် ပှၤမၤလီၤမးနီၤ, ဘၣ်ဆၣ်ဒီးမၤဝဲဒၣ် ပကတဲဖျါဒိၣ်တနီၤ ဖျါဆံးတနီၤ, တၢ်ဒုးတၢ်ယၤဒီးကဲထီၣ်ကိးမုၢ်နံၤဃၣ်ဃၣ်လီၤမးနီၤ, အဝဲန့ၣ်မ့ၢ်ဒၣ်ပတၢ်ဒုးသ့ၣ်ညါမးနီၤ, အဝဲန့ၣ်လၢအဝဲသံကွၢ်ပှၤဒီး ဒ်အတၢ်သံကွၢ်အသိးဒီး ဖိမၠးတဖိမၠးဒီး ယဲယပာ်ဖျါအီၤဒ်န့ၣ်မးနီၤ. မ့ၢ်တၢ်ဘျုးဒိၣ်မးလၢတဟါညါအံၤနီၤ, နပာ်ဖျါတၢ်န့ၢ်ပှၤတၢ်အိၣ်သးအဃိန့ၣ်လီၤနီၤ, မ်တၢ်ထံတၢ်တီကစၢ်ကဆိၣ်ဂ့ၤနၤတက့ၢ်နီၤ, တၢ်ဘျုး. တၢ်ဘျုး တၢ်ဘျုး.